ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူးထီၣ် 3 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ဒီးဝဲဒၣ် လွံၢ်ထံၣ်နီၤ. တၢထံၣ်န့ၣ် သုးက့လွံၢ်နီၤ ဒုၣ်ဒါနုာ်လီၤဒွဲၣ်အူအီၣ်ဝဲဒၣ် လဲၤသ့ၣ်သဝီနီၤ ဒီးပဝဲဒၣ်တၢ်ပၢဆှၢကရူၢ်လၢနုာ်လီၤခးန့ၣ် တၢ်ဘၣ်ဒိဝဲဒၣ်အသုးခိၣ်တဂၤဒီးအပှၤသုးဖိခဲလၢာ်ဃုဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် လၢဘၣ်လၢလါၡိနီၤ ယမခ လၢအရှေ့တောင်တိုင်းစစ်ဌာနချုပ်နီၤ တၢ်ထီၣ်သ့န့ၢ်ဝဲလၢစီလံန့ၣ် NND ထုးထီၣ်ပာ်ဖျါဝဲဒၣ်တၢ်ဂီၤသ့ၣ်တဖၣ်နီၤ တၢ်ကစီၣ်ပာ်ဖျါလီၤတံၢ်လီၤဆဲးက့ၤနီၤ. သၢခါတခါန့ၣ် မ့ၢ်လၢ စကခ 12 အိၣ်ဆီလီၤအသးလၢသုးက့ဃုနီၤ ဖဲကီးတရံး သုးခိၣ်ဒိၣ်တဂၤန့ၣ် အမံၤလၢ အောင်ကျော်မိုး နီၤ ဖဲအလဲၤဟ့ၣ်ဝဲသုးတၢ်မၤစၢၤလၢလါၡိဖဲတၢ်ခးဝဲဒၣ် ကါအူအဃိးခိၣ်န့ၣ် မၤတၢ်ကပၣ်ဃုာ်န့ၣ်နီၤ အကစၢ်တသံဘၣ်ဆၣ်နာ်က့န့ၣ် အကစၢ်န့ၣ် မၤသံလီၤအသး တၢ်ကစီၣ်ပာ်ဖျါနီၤ. ဒီးလွံၢ်ခါတခါန့ၣ်မ့ၢ်လၢ KIA နီၤ ထီၣ်သ့န့ၢ်ဝဲဒၣ်ဒုၣ်ဒါအသုးမီၤစိရိၤသုးကလၢၤ ဖဲမြစ်ကြီးနားဒီး စူပၣ်ဘရိနီၤ ကျဲအကျိၤ သုးကလၢၤတဖျၢၣ်က့နီၤ တၢ်ကစီၣ်ပာ်ဖျါနီၤ. လီၢ်ကဝီၤဖဲန့ၣ်သ့ၣ်တဖၣ်နာ်က့န့ၣ် KIA သုးမုၢ်ဒိၣ်န့ၣ် သ့န့ၢ်ဝဲန့ၣ် တၢ်လၢကကၠီလံနီၤ တၢ်အိၣ်ထီၣ်တဖျၢၣ်လၢဝဲဒၣ် မံၣ်စိၤနီၤ ပဝဲဒၣ်လၢမံၣ်စိၤန့ၣ် အဝဲဒၣ်ထံကျိလီၤဆဲးမးနီၤ အဝဲဒၣ် ဧရာဝတီထံကျိဒီး ချင်းတွင်းထံကျိလီၤဆဲးန့ၣ်ဘၣ်ဒီး တၢ်အိၣ်ထီၣ်ဖဲန့ၣ်တဖျၢၣ်လီၤနီၤ. KIA နာ်က့န့ၣ် ထီၣ်သ့တၢ်လီၢ်ရူၢ်ယလီၤနီၤ ဘၣ်ဆၣ်န့ၣ် တၢ်ကစီၣ်တဟူဒိၣ်ဒိၣ်ဘၣ်နီၤ. ဘၣ်မနုၤလဲၣ် အဝဲဒၣ်လၢရခၢၣ်မးတၢ်ကစီၣ်လီၤကဒါမးနီၤ ခဲအံၤန့ၣ် တၢ်ကစီၣ်န့ၣ် အမံၤဖျါဒိၣ်ဒၣ်ဝဲဒၣ် NNDAA ဒီး TNLA မးနီၤ NNDAA ကိးဂၤသုးသ့ၣ်တဖၣ်ဒီးဝဲဒၣ် တအီပလီသုးမးနီၤ အမံၤန့ၣ်ဟူဝဲဒၣ် မ့ၢ်တဲလၢ ကီၢ်အ့ရှါလၢတၢ်ဒုးတၢ်ယၤကစီၣ်န့ၣ် အဝဲန့ၣ် အိၣ် number ထိပ်တန်း မးနီၤ number one လီၤနီၤ. ပကတဲကလၢသုးက့လွံၢ်နီၤ ပဝဲဒၣ်တၢ်ပၢဆှၢကရူၢ် ကီၢ်သူလ့ၤပၢပြးလီၢ်ကဝီၤမးနီၤ တၢ်ကစီၣ်န့ၣ် အိၣ်ဖဲန့ၣ်တဘီလီၤနီၤ. တနီသရံၣ်ကီၢ်ဒိၣ်နီၤ တနီသရံၣ်ကီၢ်ဆၣ် ဖဲလဲၤသ့ၣ်သဝီနီၤ ဒုၣ်ဒါသုးမီၤစိရိၤလၢတၢ်ဟဲနုာ်လီၤဒွဲၣ်အူအီၣ်ပှၤဟံၣ်ပှၤဃီနီၤ ပဝဲဒၣ်တၢ်ပၢဆှၢကရူၢ်တဖၣ်လဲၤနုာ်လီၤခးအဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢအတၢ်သံဘၣ်နီၤ တၢ်ဘၣ်ဒိဝဲဒၣ်ဃုဂၤန့ၣ် ဘၣ်ဒိဃုဂၤဒီးအသုးခိၣ်ဒိၣ်တဂၤန့ၣ် တၢ်ကစီၣ်ပာ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်ဃီန့ၣ် မ့ၢ်ဝဲဒၣ်လၢ ကၠိစူကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ် ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤနီၤ. ဖဲမဟါတနံၤလၢအီကူး 2 သီနီၤ တနီသရံၣ်ကီၢ်ဆၣ်ဖဲလဲၤသ့ၣ်သဝီန့ၣ် ဒုၣ်ဒါသုးမီၤစိရိၤဟဲနုာ်လီၤဒွဲၣ်အူပှၤဟံၣ်ပှၤဃီအသုးသ့ၣ်တဖၣ်န့ၣ်နီၤ ဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်သ့ၣ်န့ၣ် နုာ်လီၤခးဒီး ကျိဒိၣ်ကျိဆံး တၢ်ခးအီၤအဃိန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ဘၣ်ဒိဝဲဒၣ်အသုးခိၣ်ဒိၣ်တဂၤဒီး ပှၤသုးဖိခဲလၢာ်ဃုဂၤအဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဝဲန့ၣ် မ့ၢ်လၢတနီသရံၣ် ကီၢ်ဆၣ်အကိပူၤနီၤ အသုးကျိၤဟဲထီၣ်ဝဲဒၣ်ဒီး ဟဲထီၣ်ဝဲဒၣ်န့ၣ် အိၣ်ဝဲဒၣ် 3 သီလံနီၤ. ဘျီဟဲနုာ်လီၤဖဲ အဝဲဒၣ်လဲၤသ့ၣ်သဝီ ခီဖျိလၢထံဒိၣ်မးနီၤ ထံဒိၣ်ဃိၣ်ယၤအဃိန့ၣ် လဲၤနုာ်လီၤတသ့ဒံးဘၣ်နီၤ အိၣ်တုၤလၢထံလီၤကဒါဘျီန့ၣ် နုာ်လီၤလၢပှၤသဝီပူၤလီၤန့ၣ် ဒီးဒွဲၣ်အူဝဲပှၤဟံၣ်န့ၣ် လွံၢ်ဖျၢၣ်နီၤ. ဒီးပဝဲတၢ်ပၢဆှၢကရူၢ်ဒီးသ့ၣ်တဖၣ်န့ၣ် လဲၤနုာ်လီၤခးဝဲဒီး သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢတၢ်ဘၣ်ဒိန့ၣ်ဃုဂၤ အတၢ်သံဃီဒီးတသ့ၣ်ညါဒံးဘၣ်နီၤ အိၣ်တအိၣ်ဒီးတသ့ၣ်ညါလီၤတံၢ်ဘၣ်နီၤ. ဒ်သိးန့ၣ် ဒုၣ်ဒါသုးမီၤစိရိၤတၢ်ဘၣ်ဒိဝဲအကျါန့ၣ် ဘၣ်ဃုာ်ဒီး အခိၣ်ဒိၣ်မးနီၤ အကောင်ကြီးဒီးအခိၣ်ဒိၣ်မးနီၤ အခိၣ်ဒိၣ်တဂၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဒွဲၣ်အူဝဲပှၤဟံၣ်န့ၣ်လွံၢ်ဖျၢၣ်မးနီၤ. အိၣ်ဝဲဒၣ်ဂ့ၤန့ၣ်မ့ၢ်လၢကၠိစူကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် သုးပာ်ဖှိၣ်ပှၤကတိၤတၢ်ပၢတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်ဝဲဒၣ်ကမ့ၢ်လၢ PDF ဖိလၢမးနီၤ တမ့ၢ်လၢကွဲးဖျါဝဲဒၣ်ဒီး KNDO, KNLA, KTLA လၢၤဘၣ်နီၤ. သးကဲသးလၢကၠိစူန့ၣ် လၢပီၣ်လဲၣ်ပူၤဒီး တၢ်လၢကၠိစူန့ၣ် အအိၣ်လၢပီၣ်လဲၣ်ပူၤ တမ့ၢ်အိၣ်လၢ န့ၣ်ဘၣ်နီၤ တၢ်လၢကၠိစူအိၣ်လၢကီၢ်မးနီၤ. ဒီးယကတဲပၠးဘၣ်ဒီး ဘၣ်ဃးလါၡိနီၤ လါၡိဒီးကစီၣ်ဒီး ပၢထီၣ်ဝဲဒၣ်စဲးဒဲးနီၤ. ခီပညီတၢ်ခါန့ၣ် အလီၤတံၢ်လီၤဆဲး ယတဲပၠးဒံးတဲပၠးလၢ မဆါတဘျီလံနီၤ ဘၣ်ဆၣ်သနာ်က့န့ၣ် ဖဲန့ၣ် အတၢ်ဂီၤတၢ်ဖီၣ်န့ၣ် တဖိးစးလီၤဒံးဘၣ်နီၤ. တဲဝဲလၢတၢ်ဂီၤကိၢ်ကိၢ်လၢၤလၢၤန့ၣ် ထီၣ်သ့န့ၢ်လံမးနီၤ. ခဲအံၤလီၤဒီးအပှၢ်ဝဲဒၣ် video နီၤ ခဲလၢာ်လံနီၤ. လါၡိဝ့ၢ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသး အရှေ့တောင်တိုင်းစစ်ဌာနချုပ်မးနီၤ. အရှေ့တောင်တိုင်းစစ်ဌာနချုပ်န့ၣ် ယမခ နီၤ မုၢ်ထီၣ်ကလံၤစိး သုးတရိးဝဲလီၢ်ခိၣ်သ့ၣ်နီၤ. ဖဲတနံၤညါလါအီကူး 3 သီနံၤန့ၣ် တၢ်ထီၣ်ရှဲလဲမၤပျီ န့ၢ်ဝဲခဲလၢာ်လံန့ၣ်နီၤ ကိးကးသုးမုၢ်ဒိၣ် NNDA ထုးထီၣ်ရၤလီၤတၢ်ကစီၣ်ပာ်ဖျါဒီးအဂီၤဖီၣ်သ့ၣ်တဖၣ်န့ၣ်လီၤနီၤ. NNDA မ့ၢ်ဝဲဒၣ်သုးပာ်ဖှိၣ်သ့ၣ်တဖၣ်အံၤနီၤ လါၡိဝဲန့ၣ် ထီၣ်သ့ဝဲဒၣ် စးထီၣ်သ့ဝဲလၢလါယူၤလံ 3 သီနီၤ, တုၤလၢလါအီကူး 3 သီန့ၣ် တလါကတီၢ်ကဝီၤန့ၣ်မ့ၢ်နီၤ, ဖဲတနံၤညါအံၤ လါအီကူး 3 သီမုၢ်ဆါခီ 12 နၣ်ရံၣ် မံးနံး 20 ဆၢကတီၢ်န့ၣ်နီၤ, တထီၣ်ရှဲန့ၢ်မၤပျီဝဲခဲလၢာ်ခဲဆ့လံန့ၣ် ဒုးသ့ၣ်ညါပာ်ဖျါဝဲဒၣ်န့ၣ်လီၤနီၤ. ခီဖျိလၢတၢ်တီခိၣ်ရိၣ်မဲန့ၣ် ကွဲးလၢကလီၤဝါဖုၣ်ကိာ်န့ၣ် ကွဲးလၢ MNTJP နီၤ, တၢ်တီခိၣ်ရိၣ်မဲန့ၣ် MNTJP န့ၣ် တီခိၣ်ရိၣ်မဲတၢ်လၢအဘၣ်မ့ၢ်နီၤ, တီခိၣ်ရိၣ်မဲတၢ်လၢအသုးမုၢ်သံၣ်ဘိလၢတၢ်မဲာ်ညါန့ၣ် တၢ် fly မ့ၢ်နီၤ, fly တၢ်ဒုးဘၣ်ယၤန့ၣ်အဃိန့ၣ်နီၤ တၢ်ဒုးဂီၤဒီး နဒုးတၢ်ဃီဒီး တၢ်သွံၣ်လီၤပှီၤယုာ်အိၣ်မ့ၢ်နီၤ, ကဲထီၣ်သးဒီး တၢ်သွံၣ်လီၤပှီၤယုာ်ဃုာ်ဒီးနီၤ, 2024 အဝဲဒၣ် လါအီကူး 3 သီနံၤန့ၣ် တုၤမုၢ်ထူၣ်ထီၣ် 12 နၣ်ရံၣ် မံးနံး 20 ဆၢကတီၢ်န့ၣ် NND သုးမုၢ်ဒိၣ်သ့ၣ်တဖၣ်အံၤန့ၣ်နီၤ မၤနၢၤဝဲဒၣ် မင်းအောင်လှိုင် အသုးတြိၤဝဲ မုၢ်ထီၣ်ကလံၤစိးသုးတြိၤဝဲလၢခိၣ်စ့ၣ် တၢ်လီၢ်အံၤန့ၣ် ထိန်းချုပ်ဝဲနီၤ, မၤန့ၢ်ဝဲခဲလၢာ်ခဲဆ့လံန့ၣ်နီၤ, အဝဲဒၣ် NND သုးသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်လၢတၢ်မၤ တၢ်ထီၣ်ဒုးဝဲန့ၣ် တၢ်မၤနၢၤဖးဒိၣ်အိၣ်ဝဲဒၣ်န့ၣ် အဝဲသ့ၣ်န့ၣ် ထုးထီၣ်ရၤလီၤဝဲဖဲ မုၢ်ဟါလီၤဆၢကတီၢ်န့ၣ်လီၤနီၤ. ဖဲမုၢ်ဃ့ၢ်လီၤဘၣ်မ့ၢ်နီၤ ဘူးလၢမုၢ်ဟါလီၤန့ၣ် ထုးထီၣ်လီၤတၢ်ကစီၣ်အမ့ၢ်အတီခဲလၢာ်မ့ၢ်နီၤ. ဘၣ်ဃးလၢ ဒုၣ်ဒါသုးမီၤစိရိၤ မုၢ်ထီၣ်ကလံၤစိးအသုးတြိၤဝဲလၢခိၣ်သ့ၣ်အံၤနီၤ ထီၣ်သ့န့ၢ်ဝံၤဘျီန့ၣ် အဝဲဒိဝဲတၢ်ဂီၤလၢတဲ အဝဲၤလၢခိၣ်သ့ၣ်တၢ်မဲာ်ညါအိၣ်ဒီး နီၣ်တယၢ်သ့ၣ်တဖၣ်မ့ၢ်နီၤ. နီၣ်တယၢ်န့ၣ် ထုးလီၤဝဲဒုၣ်ဒါသုးမီၤစိရိၤနီၣ်တယၢ်ဝံၤဘျီန့ၣ် ပာ်ထီၣ်ဝဲအဝဲနီၣ်တယၢ်မ့ၢ်နီၤ. အနီၣ်တယၢ်န့ၣ် ကဲသးအဂီၤဂီၤနီၤ. အဂီၤဂီၤလီၤဆၣ်တဖျၢၣ်တအိၣ်ဘၣ်နီၤ, အဂီၤဂီၤဒီးအိၣ်ဒီးဝဲဒၣ် အဝဲဒၣ်ဝၤလိာ်ကိတဖျၢၣ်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 မ့ၢ်နီၤ, ကဲသးလၢ ဒ်လဲၣ် တၢ်ကလိာ်ကွဲပတီၢ်နီၤ Asia Gate အဝဲဒၣ်တၢ်ပနီၣ်န့ၣ် အတၢ်အနီၣ်တယၢ်န့ၣ် ကန့ၣ်နီၤ, တမ့ၢ်လၢဆၣ်လၢမုၢ်ဆၣ်တဖျၢၣ်န့ၣ် ကဲလၢ PDF အနီၣ်တယၢ်နီၤ. တၢ်န့ၣ်အသိးန့ၣ် NND သုးမုၢ်ဒိၣ်သ့ၣ်တဖၣ် စးထီၣ်လၢလါယူၤလံ 25 သီန့ၣ်ဒီး မ့ၢ်ဘၣ်ဃးလၢ သုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ် အစ့ညါဝဲန့ၣ် လၢလါအီကူး 25 သီန့ၣ် ဘၣ်ဃးလါၡိဝ့ၢ်န့ၣ် ထီၣ်သ့န့ၢ်ဝဲလၢစီလံမး, ဘၣ်ဆၣ်သနာ်က့န့ၣ် အထီၣ်သ့ဝဲနာ်က့န့ၣ် အသ့န့ၢ်ဝဲလၢ တၢ်လီၢ်တနီၤ ဝ့ၢ်ပူၤန့ၣ် သ့ဝဲန့ၢ်ယါန့ၣ်မးနီၤ, လၢဒုၣ်ဒါသုးမီၤစိရိၤအသုးကလၢၤဖးဒိၣ်အသုးတြိၤဝဲၤလီၢ်ခိၣ်သ့ၣ် ထီၣ်သ့န့ၢ်ဒံးဘၣ်. ဘၣ်ဆၣ်သနာ်က့ အတၢ်ထီၣ်ဒုးဝဲန့ၣ် ခီဖျိတဲမးနီၤ တၢ် fly တၢ်ဒုးန့ၣ် တၢ်မၤသးဒ်မးနီၤ ထီၣ်ဒုးထံဃီန့ၣ် တန့ၢ်ဒံးဘၣ်ဆၣ်န့ၣ် 25 သီန့ၣ် စ့ညါလီၤဝဲထံဃီလၢ ထီၣ်သ့န့ၢ်လံနီၤ. ကန့ၣ်အဃိန့ၣ် အဝဲမၤလၢတဲ အဝဲ မင်းအောင်လှိုင်သ့ၣ်အဘီမၢ်သ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် ညံလဲၤလူၤနီၤ တဲအၢသးလဲၤလူၤလီၤ ပထီၣ်သ့န့ၣ် နီၢ်နီၢ်ဒုးတန့ၢ်ဘၣ်မးနီၤ, နသ့ၣ်လၢပှၤစ့ညါလၢအန့ၢ်နီၤ အဝဲသ့ၣ်မၤထီၣ်ဒုးန့ၣ် အတၢ်ထီၣ်ဒုးတၢ်ရဲၣ်တၢ်ကျဲၤခဲအံၤန့ၣ် အမၤဝဲဒၣ် အကဲဝဲဒၣ် တၢ်ထီၣ်ဒုးအဝဲဒၣ် စနစ်သစ်နီၤ, တၢ်ထီၣ်ဒုးဒုးယၤရဲၣ်ကျဲၤလၢအဝဲဒၣ်အသီနီၤ, ခီဖျိတၢ်လီၢ်န့ၣ် ထီၣ်တန့ၢ်ဒံးဘၣ်ဘၣ်ဆၣ်န့ၣ် တဲဝဲလၢန့ၢ်လံနီၤ, ခီဖျိဒုးထီၣ်န့ၢ်လၢတၢ်လီၢ်မး ထီၣ်န့ၢ်လၢတၢ်ဝဲ တဲလၢဝဲန့ၣ်လၢ 25 သီထီၣ်န့ၢ်န့ၣ် နတၢ်နီၣ်န့ၢ် အတၢ်န့ၢ်နီၢ်နီၢ်ကီၢ်ကီၢ်န့ၣ် ဖဲတနံၤညါမးနီၤ, ဘၢၣ်စၢၤဒိၣ်ပှဲၤသီလီၤ 25 သီန့ၣ် 5 သီ 8 သီမးထီၣ်သ့န့ၢ်လၢမးနီၤ, အဝဲသ့ၣ်န့ၣ် တၢ်ဒုးတၢ်ယၤဒုးယၤရဲၣ်ကျဲၤအတၢ် fly န့ၣ် ဒ်သိးကွဲးကလံတၢ်ကရၢကရိတခါန့ၣ် MLTJP နီၤ, အကန့ၣ်အသိးန့ၣ် ခဲတနံၤညါထီၣ်သ့န့ၢ်လၢခဲလၢာ်လီၤ, အဝဲရဲၣ်လီၤ ပာ်ဖျါထီၣ်ဝဲခဲလၢာ်ခဲဆ့န့ၣ်လီၤနီၤ, ဒီးတၢ်ထီၣ်သ့န့ၢ်ဝဲဒၣ်တၢ်အသုးဝဲဒၣ် လါၡိဝ့ၢ်မးနီၤ, ဖဲလါယူၤလံ 21 သီန့ၣ် ဖဲလါၡိဝ့ၢ်န့ၣ် ဒုၣ်ဒါသုးမီၤစိရိၤ တကပၤန့ၣ် အဝဲဟဲပာ်လီၤတၢ်စုကဝဲၤ တခိၣ်တၢန့ၣ် 317 ဂၤမးနီၤ, ဖဲဝဲဒၣ်တၢ်သိၣ်လိအကၠိတၢ်လီၢ်တတီၤန့ၣ်မးနီၤ 317 ဂၤတဘျီနီၤ, ဒီးဖဲလါအီကူး 1 သီန့ၣ် ဒုၣ်ဒါသုးမီၤစိရိၤအပှၤသ့ၣ်တဖၣ်အိၣ်ဝဲဖဲတဲ တၢ်ဆါဟံၣ်န့ၣ်မးနီၤ, အဝဲသ့ၣ်န့ၣ် ဂုၤဝဲလီၢ်ခံန့ၣ် လၢသုးနီၢ်နီၢ်န့ၣ် ဂုၤဝဲလီၢ်ခံန့ၣ် ပှၤဟဲပာ်လီၤတၢ်စုကဝဲၤန့ၣ် ကဘၣ်လၢပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် အကျိအဝၣ်တပၣ်ဃုာ်မးနီၤ အဂီၤဒိလီၤဝဲန့ၣ် အပှၤဟံၣ်ဖိဃီဖိမးနီၤ ပှၤဟံၣ်ဖိဃီဖိလၢအဘၣ်ဒိဘၣ်ထံးသ့ၣ်တဖၣ် ခံမံၤမံၤလၢအသုးလၢအဂုၤလီၢ်ခံသ့ၣ်တဖၣ်န့ၣ် အဖိအမါန့ၣ် ကပၣ်ဃုာ်ဖဲန့ၣ်ယဲနီၤ, အနီၢ်ကဒီးန့ၣ် ပာ်ဖျါလီၤဒ့ၣ်ဆၢအိၣ်ပှၤန့ၣ် 470 နီၤ, ကန့ၣ်အသိးပှၤ 470 န့ၣ် မ့ၢ်ဝဲဒၣ်လၢ မင်းအောင်လှိုင် သ့ၣ်တဖၣ်န့ၣ် ခီဖျိ ကွံာ်တီကွံာ်ဝဲမးနီၤ ပာ်တ့ၢ်ကွံာ်ဝဲ, အနီၢ်နီၢ်န့ၣ် လၢတချုးလၢအဝဲဒၣ်ဟံၣ်ပှၤလဲၤထီၣ်သ့ဂ့ၤဘၣ်န့ၣ်ယါ, မ့ၢ်လၢအခိၣ်အနၢ်အဖိအလံၤအဖိအမါသ့ၣ်တဖၣ်န့ၣ် ဟဲတီန့ၢ်ဝဲဒၣ်ကဘီယူၤလီၤ က့ၤတီဘၣ်လၢ နေပြည်တော် လၢ မန္တလေး န့ၣ် မန္တလေး တမ့ၢ်လၢ နေပြည်တော် ဘၣ်နီၤ, မန္တလေး န့ၣ် ပကဒုးထီၣ်သ့ခဲခဲလီၤမးနီၤ, ကန့ၣ်အသိးန့ၣ် လၢဒုးသ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုးဖိသ့ၣ်ဖု ယိယိမးနီၤ အဖိအမါအဖိအလံၤဒီးဘၣ်ဒိဘၣ်ထံးသ့ၣ်တဖၣ်န့ၣ် ပာ်တီၢ်ကွံာ်ဝဲဖဲအဝဲဒၣ် တၢ်ဆါဟံၣ်ပူၤန့ၣ်မးနီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် ဟဲပာ်လီၤဝဲတၢ်စုကဝဲၤ ဒ်သိးဟဲပာ်တၢ်စုကဝဲၤနီၤ ယူၢ်ထီၣ်နီၣ်တယၢ်ဝါမးနီၤ. ဒီး ND သ့ၣ်တဖၣ်နာ်က့န့ၣ် အံးထွဲကွၢ်ထွဲဝဲမူနီၢ်လီၤနီၤ. ဒီးပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ကူကါယါဘျါန့ၢ်ဝဲဒၣ် ဆှၢက့ၤဝဲလၢ အဝဲဒၣ် ဟံၣ်ဖိဃီဖိအိၣ်မးနီၤ ခီပညီနီၤ. ပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ဟံၣ်ဖိဃီဖိန့ၣ် အဝဲအးလီၤက့ၤဝဲဒၣ် ဆဲးကျိးန့ၢ်က့ၤဝဲဒၣ် ဆှၢဝဲလီၤမးနီၤ. မ့တမ့ၢ်လၢမ့ၢ်အီၤလၢအဝဲဒၣ် Burma Channel သ့ၣ်တဖၣ်န့ၣ် တဲဒၣ်လၢ ပှၤနုာ်လီၤတၢ်ဆါဟံၣ်ပူၤန့ၣ်ယါ ပှၤခးသံဝဲဒၣ် ပှၤဖိသၣ်ဝဲခးသံဝဲကသံၣ်သရၣ်နၤ နတၢ်ကစီၣ်မ့ၢ်ပာ်ဖျါတထံၣ်ဘၣ်နီၤ. နတၢ်ကစီၣ်န့ၣ် ပှၤတဲဝဲတဃိန့ၣ် နဟူဘၣ်က့ၤနီၤ. တၢ်တမ့ၢ်ပှၤခးသံဘၣ် ပှၤလဲၤတၢၤလီၤ drone drop bomb နီၤ drone မ့ၣ်ပိၢ်န့ၣ် အတၢ်လဲၤဘၣ်သံန့ၣ် ကဘၣ်သံန့ၣ် ကသံၣ်သရၣ်န့ၣ်တဂၤ ဒီးအဝဲဒၣ် နၢ်စမးန့ၣ် တဂၤခံဂၤသၢဂၤယါန့ၣ်နီၤ. ဒီးလၢပှၤ အိၣ်တၢ်ဆါဟံၣ်ပူၤနာ်က့ ကဘၣ်လွံၢ်ဂၤယဲၢ်ဂၤဂၤ 10 ယါန့ၣ် အန့ၣ် တၢ်ကစီၣ်ပှၤတဲတထံၣ်ဘၣ်က့ၤ. မ့မ့ၢ်လၢ ND သ့ၣ်တဖၣ်လဲၤနုာ်လီၤတၢ်ဆါဟံၣ်ပူၤဒီးခးသံပှၤပူၤပူၤပူၤယါန့ၣ် အတမ့ၢ်ဘၣ်နီၤ. မ့မ့ၢ်ယါန့ၣ် ပှၤပာ်လီၤတၢ်စ့ပှၤလွံၢ်ဂၤဘၣ်န့ၣ် အဲၣ်ဒိးခးသံန့ၣ် ခးသံသ့လၢာ်နီၤ. အဝဲသ့ၣ်န့ၣ် တဲတၢ်ကစီၣ်န့ၣ် အတဲတၢ်ကစီၣ်သ့ၣ်တဖၣ်န့ၣ် တဲယိတတီလဲၣ်နီၤ. ကန့ၣ်အဃိန့ၣ် အဝဲသ့ၣ်ကဒဲကဒဲန့ၣ် အ့ၣ်လိာ်သးလံ လၢပှၤတဲတၢ်ကစီၣ်လၢ မ့ၢ်အီၤလၢအိၣ်တပၤန့ၣ် တၢ်လီၢ်တၢ်ကျဲပှၤထီၣ်န့ၢ်လံ အဝဲတကျါတဲတန့ၢ်လံဘၣ်. အတၢ်န့ၣ် အတဲယါန့ၣ်ဘျီန့ၣ် ကဲသးလၢ မ့ၢ်တဲလၢတၢ်ယိတတီဘၣ် မ့ၢ်ထီၣ်သ့န့ၢ်လံဒီး ပှၤအိၣ်ပလီၢ်သးသ့ယါန့ၣ် တဲတန့ၢ်ဘၣ်လီၤဒီး ပှၤသးခုမးနီၤ. အတၢ်ဂ့ၢ်တၢ်ကျိၤန့ၣ် မၤသးယဲၢ်တဲဒၣ် ဒ်သိးတၢ်လီၢ်တခါန့ၣ် ပှၤထီၣ်သ့န့ၢ်ထံၣ်အီၤန့ၣ် မ့ၢ်အီၤလၢန့ၣ် ဟ့ၣ်လီၤကဒါတၢ်ကလုၢ်မး, မ့ၢ်ထီၣ်ကဒါလၢန့ၢ်လီၤ. မ့ၢ်ထီၣ်ကဒါလၢန့ၢ်ဘၣ်န့ၣ် နသုဘၣ်သံမနုၤခဲလၢာ်. ကန့ၣ်ဒီးပှၤဒီးပှၤဘၣ်လဲၤထီၣ်နၢ်ဘၣ်ဝဲ တစဲးတမုာ်ယါန့ၣ်နီၤ. တန့ၢ်ဘၣ်ဆၣ်နာ်က့န့ၣ် ပှၤအဝဲသ့ၣ်ဆှၢကဒါတၢ်ကစီၣ်န့ၣ် တၢ်လီၢ်တခါန့ၣ် ပှၤထီၣ်သ့န့ၢ် ပခဲအံၤပထီၣ်ကဒါန့ၢ်ကလံနီၤ. အဝဲမၤကန့ၣ်မးနီၤ. ကန့ၣ်ဘျီလၢ အဘီမးသ့ၣ်တဖၣ်န့ၣ် ပှၤဆှၢတၢ်ကစီၣ်လၢ ပျီပူၤမးနီၤ လၢ မြေပြင် လၢ စစ်သတင်း တၢ်ဆှၢနီၤန့ၣ် ပှၤထီၣ်သ့န့ၢ်လံ အဝဲသ့ၣ်န့ၣ်ကတဲလီၤလၢတၢ်န့ၢ်လံမး သူၣ်ခုသးခုတဆှၢညါန့ၣ် နံၤဒဲကၠံပှီၢ်ဃီကလးမးနီၤ. မနီၤနီၤခီန့ၣ် သ့တန့ၢ်ဘၣ် တၢ်ပှၤလၢတၢ်ကစီၣ်န့ၣ် အိၣ်ခံပၤမးနီၤ. လၢနပှၤတဲသ့န့ၢ်ဘၣ် လၢနပှၤတထီၣ်သ့န့ၢ်ဝဲဒီး ဒိလီၤတဂီၤဖီၣ်မး လီၤတံၢ်လီၤဆဲးမးနီၤ. ကန့ၣ်အသိးပှၤတဲတၢ်ကစီၣ်တၢ်သ့ၣ်တဖၣ်န့ၣ် တနီၤနီၤန့ၣ် တဲဝဲပှၤထီၣ်သ့န့ၢ်တန့ၢ်န့ၣ် နကွၢ်လၢအသက်သေထောက်ထားန့ၣ်နီၤ ပှၤထီၣ်န့ၢ်ဒီး ပှၤ တၢ်လီၢ်တၢ်ကျဲပှၤဒိလီၤတၢ်ဂီၤန့ၣ် ပၢၢ်တုၤလၢပှၤဒိလီၤတၢ်ဂီၤန့ၣ် တဲဒၣ်ပှၤကျါန့ၣ် ထီၣ်တၢ်န့ၣ် တၢ်န့ၢ်လီၤဒိလီၤတၢ်ဂီၤတစိၢ်ဖိန့ၣ် ကဂုၤဝဲလီၢ်ခံလၢာ်တၢ် အတၢ်မၤလၢသိလၢ အဝဲဒၣ်ပက နာ်အီၤလၢထီၣ်တၢ်လီၢ်န့ၢ်တပှၢ်တၢၢ်မးနီၤ. တဲအါလိာ်သးတဖၣ်န့ၣ်န့ၣ် ကန့ၣ်ယကွၢ်တၢ်ကစီၣ်န့ၣ် ယတဲက့ၤအီၤန့ၣ်သ့လၢၤဘၣ်နီၤ. နာ်က့ ဘၣ်လူၤကွၢ်လၢတၢ်ကစီၣ်လၢ အဝဲဒၣ်တၢ်ပၢဆှၢကရူၢ်ကရၢတပၤမးနီၤ. ခေတ်သစ်မီဒီယာန့ၣ် တၢ်ကစီၣ်န့ၣ် အဝဲတခီဘျီန့ၣ် အဝဲတဲလၢဆိဝဲခဲလၢာ်တချုးဘၣ်နီၤ. ဘၣ်ကွၢ်လၢ NUG တၢ်ကစီၣ်မးနီၤ People's Spring လၢ NUG အတၢ်ကစီၣ်ဘၣ်ကတန့ၢ်အိၣ်လီၤဆီဒၣ်က့မး အဝဲသ့ၣ်န့ၣ်တဲဝဲန့ၣ် အတတဲပိၢ်ယဲမး တဲဝဲလၢအမ့ၢ်အတီလီၤမးနီၤ. ပှၤဆှၢတၢ်ကစီၣ်န့ၣ် အိၣ်ဃုာ်ဒီး န့ၣ် ပှၤဃုသ့ၣ်ညါတၢ်ကစီၣ်န့ၣ် ဗိုလ်မှူးဇင်ယောင်နီၤ လၢအဟဲမၤ CDM တဂၤန့ၣ် အဝဲန့ၣ်တၢ်ကစီၣ်န့ၣ် အလီၤတံၢ်ဝဲန့ၣ် တတဲပိၢ်တဲမိၢ်ဝဲမးနီၤ. အဝဲဘၣ်ဃးလၢလါၡိတၢ်ကစီၣ်နီၤ ဒီးယကစးတဲဘၣ်ဒီးလၢ ဘၣ်ဃးလၢပတဲ တလီၤစ့ၣ်မူစါန့ၣ် တၢ်ကစီၣ်န့ၣ် ကန့ၣ်အသိးန့ၣ် တၢ်ကစီၣ်ကန့ၣ် ပၢၢ်ထီၣ်လီၤန့ၣ် ယနၢ်ဟူလၢမဟါလံ တနံၤညါ တၢ်တနံၤညါဂ့ၤနီၤ မဟါတနံၤ ယကွၢ်လၢ NUG ကွၢ်လၢ PDF တၢ်ကစီၣ်ပကလုာ်သန့သ့ၣ်တဖၣ်မးနီၤ လၢပှၤခိၣ်ဒိၣ်နၢ်ဒိၣ်န့ၣ် အဝဲခဲအံၤန့ၣ် ပဲာ်ထံနီၤဖးဝဲဒၣ် ပဝဲဒၣ်ကညီမးနီၤ KNU မးနီၤ ခီဖျိလၢအဝဲဒၣ်အတဒုးတၢ်ဘၣ်အဃိန့ၣ် ပၢၢ်တုၤလၢသုးအိၣ်လၢအဝဲဒၣ် ကီးတရံးမးနီၤ စကခ 12 န့ၣ် လဲၤဟ့ၣ်တၢ်မၤစၢၤလၢလါၡိန့ၣ်ဧါ ဒီးလဲၤန့ၣ် ပှၤခိၣ်ခိးလီၤပှၤခိၣ်ပှၤယါထံၣ်န့ၣ်န့ၣ် သံကလၢာ်လီၤယၤနီၤ အသုးခိၣ်မး ကစၢ်မၤသံလီၤ အဆုံးစီရင်န့ၣ် ကစၢ်မၤသံလီၤသးမးနီၤ ကိးဝဲခိၣ်တီကမးနီၤ တဲ လားရှိုးမြို့သို့ စစ်ကူလာသော စကခ 12 စစ်ကြောင်းမှ စစ်ဆင်ရေးကွပ်ကဲဌာနချုပ်မှူး ဗိုလ်မှူးကြီး အောင်ကျော်မိုး အဆုံးစီရင် အခီပညီ စကခ 12 န့ၣ် အိၣ်ဆီလီၤသးလၢကီးတရံးမးနီၤ တဲလါၡိသုးအလဲဟဲ စစ်ကူ ဟဲဝဲ ဟ့ၣ်တၢ်မၤစၢၤနီၤ စကခ န့ၣ် လဲၤဝဲဒၣ် ဒုးယၤရဲၣ်ကျဲၤ ဒုးယၤပၢၢ်ဆၢရဲၣ်ကျဲၤနီၤ အဝဲန့ၣ် စစ်ဆင်ကွပ်ကဲမး 12 န့ၣ် အိၣ်ဆီလီၤသးဖဲန့ၣ် ကီးတရံးဝ့ၢ်န့ၣ်နီၤ အဝဲဒၣ် အကွပ်ကဲချုပ်နီၤ အခိၣ်ဒိၣ်ကတၢၢ်မးနီၤ ဗိုလ်မှူးကြီးအမံၤလၢ အောင်ကျော်မိုး န့ၣ်ဒီး လဲၤဟ့ၣ်တၢ်မၤစၢၤဖဲန့ၣ်န့ၣ် အဝဲဒၣ် အကစၢ်မၤသံလီၤသးနီၤ ယိၤဒိၣ်ကလံၤစိးနီၤ ဖဲလါၡိအဝ့ၢ် ဒုၣ်ဒါသုးမီၤစိရိၤလၢဟ့ၣ်ဝဲတၢ်မၤစၢၤလၢ စကခ 12 နီၤ စကခ 12 အသုးခိၣ်ဒိၣ် ဗိုလ်မှူးကြီး အောင်ကျော်မိုး န့ၣ်နီၤ ဟဲထီၣ်ဝဲသုးကျိၤဆၢကတီၢ်န့ၣ် ဘၣ်တၢ်ခးအီၤလၢကျဲတီၤအဃိန့ၣ်နီၤ အကစၢ်န့ၣ် အကစၢ်မၤသံလီၤသးအိၣ်ဒၣ်န့ၣ် မ့ၢ်ဝဲဒၣ်လၢ CDM သုးခိၣ်ဒၣ်လၢ ဇင်ယောင် မး ထုးထီၣ်တၢ်လီၤဝဲတၢ်ကစီၣ် စံးဝဲဒၣ်န့ၣ်လီၤ. ဘၣ်ဃးလၢဒုၣ်ဒါသုးမီၤစိရိၤလါၡိ အစစ်မြောက်တိုင်းစစ်ဌာနချုပ်န့ၣ် ပှၤဟဲတၢ်မၤစၢၤလၢ စကခ 12 န့ၣ်နီၤ ဟဲတုၤဝဲဖဲတၢ်ယါအဝ့ၢ်မးနီၤ အိၣ်ဝဲဒၣ် တၢ်ယါဝ့ၢ်ဖဲဟိးနၢ်သဝီနီၤ အဂီၢ်ထံးန့ၣ် တၢ်နုာ်လီၤခးဖဲန့ၣ်အဃိန့ၣ် စကခ 12 အသုးခိၣ်ဒိၣ် ဗိုလ်မှူးကြီး အောင်ကျော်မိုး န့ၣ် အနီၢ်ကစၢ်ဒၣ်ဝဲန့ၣ် မၤသံလီၤအသးန့ၣ် သ့ၣ်ညါဘၣ်န့ၣ်လီၤ. သုးခိၣ်ဒိၣ် အောင်ကျော်မိုး အံၤန့ၣ် အဝဲ မ့ၢ်ဝဲဒၣ်သုးခိၣ်ဒိၣ်တခိၣ်န့ၣ် ကဲဝဲဒၣ်လၢ ကၠိနီၤ လၢ သိၣ်လိတၢ်လၢကၠိမးနီၤ မ့ၢ်ဝဲဒၣ်လၢ ကၠိလၢအသိၣ်လိသုးဖိန့ၣ်မးနီၤ အကစၢ်န့ၣ် အကစၢ်မၤသံလီၤအသးနီၤ ဘၣ်လၢတလဲၤထီၣ်တၢ်ဒ်ဖဲန့ၣ်မးနီၤ ပှၤဝဲန့ၣ် ဒ်သိးတဲမး စကခ 12 န့ၣ် အိၣ်ဆီလီၤသးလၢကီးတရံးမးနီၤ အိၣ်ဖဲကီးတရံး တၢ်ကစီၣ်န့ၣ် ပဒ့မနုၤဝဲလံနီၤ သုးဖဲအဝဲဒၣ် စကခ 12 န့ၣ်နီၤ တၢ်ကစီၣ်န့ၣ် KIC တၢ်ကစီၣ်နီၤ ပာ်ဖျါတၢ် တၢ်ထုးလီၤကွံာ်အသးန့ၣ် ပှၤ 300 တုၤလၢ 400 ညါနီၤ ကန့ၣ် ပှၤကတဲတၢ်န့ၣ် ပှၤဆှၢတၢ်ကစီၣ်န့ၣ် မ့ၢ်လၢသုးခိၣ် ဖုကၠီၤသဲးမးနီၤ ဖုကၠီၤသဲးဟ့ၣ်လီၤတၢ်ကစီၣ်လၢ KIC န့ၣ် သုးမီၤစိရိၤန့ၣ် စကခ 12 န့ၣ် တၢ်ထုးထီၣ်ကွံာ်အသးဝဲန့ၣ် ပှၤအိၣ် 12 300 တုၤ 400 ညါနီၤ ကဘၣ်လဲၤဖဲလဲၣ်ပာ်န့ၣ် ပှၤခးတယၤန့ၣ် တၢ်ကလဲၤဟ့ၣ်တၢ်မၤစၢၤလၢနတဲလၢယ့တပၤ မ့တမ့ၢ်န့ၣ် ကထီၣ်ဆူဖၣ်ပူၣ်န့ၣ်မး တၢ်ကစီၣ်န့ၣ်ပာ်ဖျါကန့ၣ် တၢ်ကစီၣ်န့ၣ်ဘၣ်ဒီး အဝဲတဲဝဲန့ၣ် တဲကဘၣ်ဆၣ်နာ်က့န့ၣ် ပှၤခးတယၤန့ၣ် ပှၤခးတယၤတဲမးနီၤ တၢ်န့ၣ် အတၢ်က့ၤန့ၣ် ကလဲၤ direct ထံၣ်လီၤန့ၣ်လီၤမးနီၤ လဲၤ direct လၢၡိန့ၣ် လဲၤတတုၤမးနီၤ လဲၤတုၤဖဲတၢ်ယါန့ၣ်ထံၣ် တၢ်ယါန့ၣ် ပှၤခးဝဲန့ၣ် လဲၤဝဲကါ 15 ခိၣ်မးနီၤ ဒီးကါ 15 ခိၣ်န့ၣ် ပှၤ 300 400 အိၣ်ကဲနီၤ ကါတခိၣ်န့ၣ် ပှၤအဝဲဒၣ်ပှၤ 20 န့ၣ် အခိၣ် 10 န့ၣ် 200 လံမးနီၤ ကါဖးဒိၣ်ဒီး ခိၣ် 20 အဂၤ 20 န့ၣ် ကးဝဲလၢနဒိနီၤ ဒီးကါန့ၣ် ဆီၣ်ဘ့ကါ စဲးဘ့ကါမး ကါန့ၣ်မးန့ၣ် တမ့ၢ်ညီလၢသုးကါဘၣ် လဲၤဒိဝဲန့ၣ် လဲၤဝဲလၢစဲးဘ့ကါလၢကါတီဟီၣ်ခိၣ်သ့ၣ်တဖၣ်န့ၣ်နီၤ န့ၣ် ကါ 15 ခိၣ်န့ၣ် ပှၤခးတၢ်န့ၣ် ပျးကနၣ်ဖဲန့ၣ် ဃိးခိၣ်မးနီၤ အူအီကၠီ ပှၤဒိအူအီကၠီ ကန့ၣ်အဃိန့ၣ် အဝဲသ့ၣ်တဖၣ်န့ၣ်က့ၤဝဲန့ၣ် ယဒွးလီၤသးတဘၣ်ဘၣ်နီၤ တၢ်ကစၢ်မၤသံလီၤသးန့ၣ် ကစီၣ်ပာ်ဖျါန့ၣ်လီၤ စ့ၢ်ကီးမးနီၤ အဝဲန့ၣ်သုးလၢကရင်ပြည်နယ်မးနီၤ သုးလၢကီးတရံးဆိကမိၣ်ဘၣ် ကန့ၣ်အဃိန့ၣ် ဖဲ ကီးတရံးလီၢ်ကဝီၤခဲအံၤတဲ တီနီၣ်ကစၢၢ်သ့ၣ်တဖၣ်န့ၣ် လၢဘၣ်ဃးလၢ အောင်ဇေယျ အသုးကျိၤန့ၣ် ဒ်သိးတၢ်ကစီၣ်ပာ်ဖျါအသိး အတက့ၤလီၤဘၣ် အကက့ၤတက့ၤတနီၤနီၤ က့ၤလီၤခဲလၢာ်ဘၣ် အိၣ်ဒံးဘၣ်န့ၣ် လီၤတံၢ်ကျးလီၤ အဘၣ်န့ၣ်သုးတကျါန့ၣ် မ့ၢ်ဝဲလၢတၢ်မၤယဲၢ်ယဲၢ်နီၤ တၢ်မၤယဲၢ်ယဲၢ်လၢညါန့ၣ် အိၣ်ဆီလီၤသးလၢလီၢ်ကၤမးနီၤ အဖဲန့ၣ် အဝဲသ့ၣ်ဆူတၢ်ဒုးန့ၣ် ပာ်လီၤသး ဟဲပာ်လီၤတၢ်စုကဝဲၤ ဟ့ၣ်လီၤသးဖဲန့ၣ် ဆၢကတီၢ်န့ၣ် ပှၤဂၤ 4000 ဘျဲၣ်န့ၣ် ဒီးဟံၣ်ဖိဃီဖိဒီးမတၤ ဒီး ပြည်သူ့စစ် န့ၣ် ခဲလၢာ် 4000 ဘျဲၣ်အကျါန့ၣ် မ့ၢ်ဝဲဒၣ်တၢ်မၤယဲၢ်ယဲၢ်သ့ၣ်တဖၣ်မးနီၤ ကန့ၣ်တၢ်မၤယဲၢ်ယဲၢ်န့ၣ် ပှၤဃ့အတၢ်မၤစၢၤလၢဟဲက့ၤလီၤထီၣ်ဝဲဒၣ် အောင်ဇေယျ သုးကျိၤန့ၣ်နီၤ ဒီးသုးခိၣ်ဒိၣ် စိုးဝင်း ဗိုလ်ချုပ်ကြီးစိုးဝင်း တီခိၣ်ရိၣ်မဲလၢအကစၢ်ထံၣ်ဧါ အဝဲဟဲထီၣ်ဝဲလၢ အောင်ဇေယျ သုးကျိၤဒီးကဟဲထီၣ်ဝဲလၢ မြဝတီ ထီၣ်ဖဲန့ၣ်ဆၢကတီၢ်န့ၣ် ဟဲထီၣ်ဝဲဒီးတိဝဲတပၢၢ်ဝဲဒၣ်အိၣ်ဖဲန့ၣ် ဒီးဂုၤဝဲလီၢ်ခံ အက့ၤလီၤန့ၣ် က့ၤလီၤနီၤလၢတၢ်ကစီၣ်ပာ်ဖျါန့ၣ် နာ်က့ကအိၣ်ဒံး မ့မ့ၢ်တၢ်မၤယဲၢ်ယဲၢ်န့ၣ် မ့ၢ်ကလဲၤဆူယ့တပၤန့ၣ် မ့တမ့ၢ်တၢ်မၤယဲၢ်ယဲၢ်န့ၣ် တၢ်ကထီၣ်ဆူဖၣ်ပူၣ်န့ၣ် ဘၣ်ကလီၤတံၢ်နီၤ ကန့ၣ်အသိးန့ၣ် ဖၣ်ပူၣ်ဘၣ်န့ၣ် ဒုၣ်ဒါသုးမီၤစိရိၤစ့ၢ်ကီးကထီၣ်က့ၤလီၤနီၤ ဘၣ်ဆၣ်နာ်က့ဖၣ်ပူၣ်နာ်က့န့ၣ် ပှၤကထီၣ်ရှဲပျီဖဲအဆိချ့ဘၣ်ဒီး တပှၤထီၣ်မၤလၢတန့ၢ်ဘၣ်ဆၣ်နာ်က့န့ၣ် ပှၤဖျဲးနာ်ကမၣ်တကး ဒီးဖၣ်ပူၣ်န့ၣ်သိးပတဲန့ၣ် ဘၣ်မၤဒီးဝဲဒၣ် PDF လဲၤထီၣ်သ့ဝဲဒၣ် ဒုၣ်ဒါသုးမီၤစိရိၤသုးကျိၤန့ၣ် သူဝဲဒၣ် bulldozer န့ၣ်တဲဒၣ် တခိၣ်န့ၣ်ထီၣ်တန့ၢ်ဘၣ်နီၤ တန့ၢ်ဘၣ်လီၤဒီး အမၤကၤဖီၣ်မးဒီးဖဲန့ၣ် လီၤဆီလီၤလၢခဲန့ၣ် ခးတဖုခး ဒီးထဲတရူၢ်တၢ်ဖုန့ၣ် ထဲတံၤတံၤလီၤ ထဲတံၤလၢဝဲဒၣ်ပှၤကရၢၢ်မတၤဖျိးဝဲဒၣ် အဝဲဒၣ်အမၤခးဖျိးနီၤ တၢ်မနခးဒုးတဖုဒုး နထဲတဂၤတဖုထဲဒၣ် နထဲဒ်သိးတဲန့ၣ် တၢ်ပူၤန့ၣ် ခိၣ်ထိးနထဲလီၤဘံၣ်ဘၢဝဲကၠီကျၢဃံလၢ်ဒီး အိၣ်တၢ်ကပူၤန့ၣ် နတူၢ်ဝဲပ့ၢ်လဲၣ် ဘၣ်စံၣ်ထီၣ်ဝဲလၢချ့နီၤ မ့ၢ်စံၣ်ဝဲတသံဖဲန့ၣ်န့ၣ် တၢ်ကစီၣ်န့ၣ် ထံၣ်ဘၣ်လၢတဲဝဲဒ်န့ၣ်န့ၣ် ယလီၤစ့ၢ်ကီးသးတဲပၠး မ့ၢ်သရၣ်သမါလံန့ၣ်လီၤနီၤ. ဒီးတၢ်တခါန့ၣ် လီၤစ့ၢ်ကီးသးသုးအိၣ်လၢကီးတရံးန့ၣ် ဟ့ၣ်တၢ်မၤစၢၤဒီးဒ်န့ၣ် ဒီးသုးအိၣ်လၢယိၤကီၢ်ဒိၣ်ဒီး ဟဲထီၣ်ဝဲလၢ အောင်ဆန်းစုကြည် လၢကီၢ် မ့ၢ်အီၤလဲၣ်န့ၣ် အသုးတအိၣ်လၢၤဘၣ်နီၢ်ကီၢ်တပှၢ်တဲာ်လီၤနီၤ. ပှၤလၢအဒုးတၢ်သ့သ့ၣ်တဖၣ်န့ၣ် နကနၣ်သုးခိၣ်ဒိၣ်တဂၤအံၤ အကစၢ်မၤသံလီၤအသးဒီး မ့တမ့ၢ်လၢဘၣ်ဒိဘၣ်ထံးဧါနီၤ. ဘၣ်ဒိဘၣ်ထံးလီၤဝဲပှၤ ဒွးဝဲတလီၤဆီလီၤ ပှၤမ့ၢ်ဖီၣ်ချံဒီးကသံလီၤ အကစၢ်မၤသံလီၤဆိသးကန့ၣ်မး တၢ်ကစီၣ်န့ၣ်ပာ်ဖျါဝဲဒ်န့ၣ်လီၤနီၤ. ဒီးကစဲးတဲဘၣ်ဒီးတၢ်ဒုးကစီၣ်န့ၣ် အိၣ်ဒီးလၢကချ့ၣ်ကီၢ်စဲၣ်နီၤ. ကချ့ၣ်ကီၢ်စဲၣ်န့ၣ် ကချ့ၣ်နာ်က့န့ၣ် တၢ်ကစီၣ်န့ၣ် တၢ်ဒုးကစီၣ်န့ၣ်အိၣ်မးနီၤ. ဒီးပတတဲဘၣ် ဒီးဟဲထီၣ်ဒီးတၢ်ကစီၣ်ဒီး တၢ်တဟီၣ်ကဝီၤဖဲန့ၣ်လီၤ. ဒုၣ်ဒါသုးမီၤစိရိၤသုးကလၢၤန့ၣ် သ့ဝဲကလၢာ်မး တၢ်အိၣ်ဒီးဝဲတဖျၢၣ်လီၤ လၢမံၣ်စိၤမးနီၤ. တဲဝဲဒ်မး မြစ်ကြီးနားနဲ့ စွန်ပရာဘိုလမ်းပိုင်းရှိနော် အင်ဆိတပ်စခန်းကို KIA ထပ်မံသိမ်းပိုက်နော် အဆိုပါလမ်းပိုင်း၌ စစ်ကောင်စီ၏ မြစ်ဆုံတပ်စခန်းတစ်ခုသာ ကျန်တော့ဟု KIA ပြောနော် ခီမ့ၢ် လီၢ်ကဝီၤဖဲန့ၣ် ဖဲမြစ်ကြီးနားဒီး စွန်ပရာဘို အကျဲအကျိၤန့ၣ်မးနီၤ. စခါန့ၣ် တနံၤညါထီၣ်သ့ဝဲန့ၣ်တဖျၢၣ် ဝဲလၢအ့စိတၢ်စခါနီၤ, ဒီးလီၢ်ကဝီၤဖဲန့ၣ်ဒီး သုးကလၢၤအိၣ်ထီၣ်ဝဲတဖျၢၣ်မး တဲဝဲလၢမံၣ်စိနီၤ ကချ့ၣ်ကီၢ်စဲၣ်ဖဲမံၣ်ကၠ့ဒီး စူၤပၤဘျိးကျဲအကျိၤမးနီၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် ဖဲလါတနံၤညါလၢအီကူး 3 သီနီၤ ဂီၤခီန့ၣ် KIA သ့ၣ်တဖၣ်န့ၣ် ထးသ့န့ၢ်ဝဲဒၣ်န့ၣ် မ့ၢ်ဝဲဒၣ်သုးခိၣ်ဒိၣ်နီၢ်ဘူၣ် ပာ်ပနီၣ်ဒီးစံးဝဲဒၣ်န့ၣ်လီၤနီၤ. ကျဲဖဲမံၣ်ကၠ့ဒီး စူၤပၤဘျိးကျဲအကျိၤန့ၣ် ဒုၣ်ဒါသုးမီၤစိရိၤန့ၣ် အသုးကလၢၤသ့ၣ်တဖၣ်န့ၣ် KIA သုးမုၢ်ဒိၣ်လဲၤထီၣ်ဒုးဝဲလၢ လါအီကူး 1 သီနီၤ စးထီၣ်ဒုးဝဲတုၤလၢလါအီကူး 2 သီဂီၤခီနီၤ ဖဲ တၢ်ယၤစိနီၤ သဝီဂီၤထံးတဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ် သၢဖျၢၣ်န့ၣ် သ့န့ၢ်ဝံၤလီၢ်ခံဒီး ဖဲတဂီၤညါအံၤန့ၣ် ဖဲအ့စိနီၤ သဝီဂီၤထံးသုးကလၢၤတဖျၢၣ်န့ၣ် တၢ်သ့ထးသ့န့ၢ်ဝဲဒၣ်န့ၣ်လီၤနီၤ. အ့စိသဝီဒုၣ်ဒါသုးမီၤစိရိၤသုးကလၢၤ ဖဲတဂီၤညါ 9 နၣ်ရံၣ်န့ၣ် တၢ်သ့န့ၢ်ဝဲခဲလၢာ်န့ၣ်နီၤ ဒုၣ်ဒါသုးမီၤစိရိၤလၢအသုးဖိလၢဃ့ၢ်တၢ်ဝံၣ်အတနီၤန့ၣ် ပှၤလူၤရှဲလဲမၤပျီဘၣ်အဖၢမုၢ်န့ၣ် သုးခိၣ်ဒိၣ်နီၢ်ဘူၣ်စံးဝဲဒၣ်န့ၣ်လီၤနီၤ. မံၣ်ကၠ့နါဒီး စူၤပၤဘျိးကျဲလီၢ်ကဝီၤသ့ၣ်တဖၣ်န့ၣ်နီၤ ခဲအံၤဒုၣ်ဒါသုးမီၤစိရိၤအသုးကလၢၤအိၣ်ထီၣ်ဝဲတဖျၢၣ်လၢကိးဝဲလၢမံၣ်စိလီၢ်ကဝီၤနီၤ. တၢ်လၢမံၣ်စိန့ၣ်မ့ၢ်ဝဲဒၣ်လၢ ချင်းတွင်းထံကျိဒီးအဝဲဒၣ် ဧရာဝတီထံကျိဆဲးလိာ်သးမးနီၤ ဖဲန့ၣ်ကမၤထီၣ်ဝဲလီမုၢ်အူသ့ၣ်တဖၣ်န့ၣ် အတၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်လၢလီမုၢ်န့ၣ် အမၤဝဲအါတက့ၢ်လၢထံကျိတိၢ်ဖိန့ၣ်နီၤ မ့ၢ်ထံန့ၢ်အါကဲန့ၣ်ခီ ကန့ၣ်အဃိန့ၣ် သုးခိၣ်ဘိၣ်နီၢ်ဘူၣ်တဲဒၣ်သုးကလၢၤန့ၣ် အိၣ်ထီၣ်ဝဲဖဲမံၣ်စိသုးကလၢၤတဖျၢၣ်လီၤနီၤ. ကန့ၣ်အဝဲသ့ၣ်တဖၣ်န့ၣ် ထီၣ်သ့စခါန့ၣ် န့ၣ်ခါအံၤခါလီၤမးနီၤ. တၢ်လၢပူၤဒ့လါယူၤလံ 24 သီန့ၣ် အဝဲဒၣ် KIA သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ဖဲ မိၢ်မီၣ်မးနီၤ ခမရ 437 အသုးကလၢၤ ဖဲန့ၣ်န့ၣ် အဝဲဒၣ်ခံခီခံပၤတၢ်ခးလိာ်သးန့ၣ် အတမံၤတဘၣ် အဝဲဒၣ်သုးကလၢၤဖဲန့ၣ် ထီၣ်သ့ဝဲလၢ 24 သီလံနီၤ လါယူၤလံ 24 သီတုၤလၢခဲအံၤန့ၣ် ဖဲမိၢ်မီၣ် မိၢ်မီၣ်နီၤ မိၢ်မ့ၣ်န့ၣ် ထီၣ်သ့န့ၢ်လံနီၤ မိၢ်မီၣ်ဝဲဒၣ် ခမရ 437 သုးကလၢၤ တၢ်ထီၣ်ခးဝဲန့ၣ်ခါန့ၣ် တၢ်ဒုးကဲထီၣ်ဝဲဒၣ် ခံခီခံပၤဘၣ်အဖၢမုၢ်န့ၣ်လီၤနီၤ. အဝဲမ့ၢ်လၢကချ့ၣ်ကီၢ်စဲၣ်အတၢ်ဒုးမးနီၤ. ကချ့ၣ်ကီၢ်နာ်က့ သ့တၢ်လီၢ်တၢ်ကျဲန့ၣ်တစှၤလံမးနီၤ. တၢ်ကစီၣ်န့ၣ် လူၤကွၢ်တလၢာ်ဘၣ်နီၤ. နမ့ၢ်လၢလီၤစ့ၣ်မၤသ့ၣ်တဖၣ်န့ၣ် တဲပၠးမးနီၤ. တၢ်ကစီၣ်န့ၣ် အါတက့ၢ်န့ၣ် ပှၤလီၤတဲအါက့ၤ တဲမး လါၡိတၢ်ဒုးန့ၣ် မံၤဒိၣ်မးနီၤ. တၢ်လါၡိန့ၣ် ယိၤဒိၣ်ကီၢ်စဲၣ် ဒီတဘ့ၣ်န့ၣ် သုးတြိၤန့ၣ် အဝဲဒၣ် အဒိၣ်ကတၢၢ်တဖျၢၣ်မးနီၤ ယံာ်ကံမးနီၤ လါၡိဝ့ၢ်ဒီးဝ့ၢ်လၢအဒိၣ်ကတၢၢ်ယံၤနီၤ. ဖဲအဝဲဒၣ်ယိၤဒိၣ်ကီၢ်စဲၣ်န့ၣ် အဝဲဒၣ်တီၤကံဝ့ၢ်န့ၣ် တဒိၣ်ထဲဘၣ် တၢ်ဆံလ့ၣ်သ့ၣ်န့ၣ် တဒိၣ်ထဲန့ၣ်ဘၣ်နီၤ. အဝဲဒၣ်ဝ့ၢ်ဖိကဲလီၤမး တၢ်ဒၣ်နီၢ်ကၠိအသံဘီအကၠီၣ်မဲသ့ၣ်တဖၣ်န့ၣ် တၢ်မ့ၢ်လါၡိန့ၣ် ဝ့ၢ်ဖးဒိၣ်မးနီၤ လီၢ်ကဝီၤလၢယိၤဒိၣ်ကီၢ်စဲၣ်ပူၤန့ၣ် ကန့ၣ်အသိးန့ၣ် ခဲအံၤန့ၣ် တၢ်ရှဲလဲၣ်မၤပျဲလဲၣ်စီလံနီၤ. တဘျီန့ၣ် တၢ်ကစီၣ်န့ၣ်တခါန့ၣ် TNLA အခိၣ်န့ၣ် တဲဝဲဒၣ် ပကဒုးမီၤစိရိၤသ့ၣ်တဖၣ်လၢ ခီပညီအစနံးလၢအပျိာ်မးနီၤ. မ့မ့ၢ်လၢဝဲဒၣ်မီၤစိရိၤခဲလၢာ်န့ၣ် ဒုးအီၤတပျိာ်ဘၣ်နီၤ ဒုးစနံးမးနီၤ. ပကဒုးလၢ လၢခံလၢလာ်န့ၣ် သ့အီၤဒၣ်မီၤစိရိၤသ့ၣ်တဖၣ်န့ၣ် ဟံးန့ၢ်ဆူၣ်တၢ်စိတၢ်ကမီၤန့ၣ်နီၤ သ့အနးတန့ၢ်လၢၤဘၣ်နီၤ. ပကဒုးတုၤလၢနဝဲ TNLA အသုးခိၣ်ဒိၣ်ကတိၤလီၤတၢ်မးနီၤ တဲဒီးတၢ်ကစီၣ်ပာ်ဖျါဖဲန့ၣ်ခါက့နီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဝံၤဆိလီၤကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး တၢ်ဘျုး.